ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ဒီပုၢ်ဒီဝဲၢ် ထံဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ် ထံဖိသကိးဖိလၢတၢ်ကစီၣ်ဖိအသီကဒီးတယုၢ်န့ၣ်လီၤနီၤ. တၢ်ကစီၣ်ဖိလၢအမ့ၢ်ဝဲနီၤ တၢ်ဒုးဟဲက့ၤဆူၣ်ထီၣ်ကဒီးလၢဖလူဒီးမ့ၢ်လပး လၢတၢ်ဒုးတဘျီညါအံၤအပူၤ ပၣ်ဃုာ်ဝဲဒီးကညီဖီၣ်စုကဝဲၤကရူၢ်ခံဖုလၢအမ့ၢ်ဝဲ BGF ဒီး DKBA ပိာ်ဘံၣ်ပှၤအဂ့ၢ်အတၢ်ကစီၣ်ဖိန့ၣ်လီၤနီၤ. တၢ်ကစီၣ်ဖိန့ၣ် စံးဝဲဒၣ်လၢနီၤ စးထီၣ်ဖဲတဂီၤအံၤန့ၣ် လၢ KNU ဒူပလၤယၤကီၢ်ရ့ၣ် သုးက့ 6 ရၤမတံကီၢ်ဆၣ် ရၤမတံဝ့ၢ်နီၤ ညၣ်ဝတံ ကလံၤထံးသဝီတကပၤန့ၣ် တၢ်ဒုးဟဲကဲထီၣ်ဝဲလၢ ပယီၤသုးဒီး ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤ ဒိၣ်ဒိၣ်မုၢ်မုၢ်ဒီးကျိချံတနီၤကျီတဲာ် အိၣ်ဖးထီၣ်ဝဲဒၣ်လၢယိၤကီၢ်တကပၤအိၣ်ဝဲအဂ့ၢ်န့ၣ် ကၠီၣ်တဲၣ်စံးဒီးပာ်ဖျါထီၣ်ဝဲဒၣ်န့ၣ်လီၤ. ကၠီၣ်တဲၣ်တၢ်ကစီၣ်အပူၤပာ်ဖျါထီၣ်ဝဲအသိးန့ၣ်နီၤ စးထီၣ်ဖဲတနံၤအံၤလါယူၤ 8 သီ မုၢ်ထူၣ်အဆၢကတီၢ်န့ၣ် လၢမ့ၢ်လပးဒီးဖလူတကပၤန့ၣ် ပယီၤသုးဒီး KNLA သုးပာ်ဖှိၣ်တဖၣ်အံၤ ခံခီခံကပၤ ခံကပၤနီၤ ခးလိာ်သးကျိဒိၣ်ကျိဖိ ဃုာ်ဒီးတြိသ့ၣ်တဖၣ်ဒီး လၢတၢ်ခးလိာ်သးအပူၤ ကျိဒိၣ်ကျိချံအချံတနီၤ လီၤတဲာ်ဝဲလၢကီၢ်ကၠီၣ်တဲၣ် မဲၣ်စီးကီၢ်ဆၣ် မဲၢ်ကိၣ်က့ၣ်သဝီတကပၤအဃိ ဘၣ်ဒိဘၣ်ထံးဝဲဟံၣ်ဃီအိၣ်ဝဲအဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. လၢတၢ်န့ၣ်အဃိ တကီၢ်ခါခဲအံၤနီၤ လၢမ့ၢ်လပးဒီးဖလူသဝီ သူမှဲကျိဝၢ်ခီ ကီၢ်ကၠီၣ်တဲၣ် မဲၢ်ကိၣ်က့ၣ်တကပၤန့ၣ် ကီၢ်ကၠီၣ်တဲၣ်သုး ဟဲလီၤမၤအါထီၣ်ဝဲ တၢ်ဘံၣ်တၢ်ဘၢလၢ ဟဲအိၣ်ခိးဝဲတၢ်ဒီး တုၤသိလ့ၣ်တကးဒံးဘၣ် ဆီလီၤဃုာ်ဝဲဒီးကျိဖးဒိၣ်သ့ၣ်တဖၣ်အိၣ်ဝဲအဂ့ၢ်န့ၣ် ကၠီၣ်တဲၣ်ပာ်ဖျါထီၣ်ဝဲဒၣ်န့ၣ်လီၤနီၤ. ပယီၤသုးအံၤ လၢကက့ၤဒိၣ်စိက့ၤဝဲ ဖလူဒီးမ့ၢ်လပးသဝီလၢအိၣ်ရၤမတံ မၠၣ်ဝတံဝ့ၢ်ဃၢၤ လၢ KNU ဒိၣ်စိဝဲအံၤအဂီၢ်နီၤ ဖဲအပူၤကွံာ်စှၤသီအခါန့ၣ်နီၤ လၢဖၣ်အါအံၤတဆှီ ပယီၤသုးသိလ့ၣ်ဃုာ်ဒီးသုးဂံၢ်ဘါလၢအကထိ ဟဲထီၣ်ဝဲအါအါဂီၢ်ဂီၢ်ဝံၤ နုာ်လီၤဟံးန့ၢ်ဝဲအလီၢ်အကျဲလၢလ့က့ၢ်ကီၢ်ဟီၣ်ကဝီၤပူၤန့ၣ် အိၣ်ဝဲဒၣ်အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤနီၤ. ပယီၤသုးနီၣ်ဂံၢ်လၢအကထိ လၢအဟဲထီၣ်ဝဲအကျါန့ၣ်နီၤ ပၣ်ဃုာ်ဝဲ ပယီၤသုးအသုးတြိၤခံခံန့ၣ်န့ၣ်နီၤ သုးတြိၤလွံၢ်လွံၢ် BGF သုးခိၣ်စီၤမိၢ်သိး သုးခိၣ်စီၤဆ့လိၤအပှၤဒီး ဘိၣ်ဒၣ်ကညီသုးမုၢ်ဒိၣ် DKBA အပှၤပၣ်ဃုာ်ဝဲအါအါဂီၢ်ဂီၢ်အဂ့ၢ်န့ၣ် KNLA တၢ်ပၢၢ်ဆၢကရူၢ်တကပၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲန့ၣ်ဝံၤလီၢ်ခံ စးထီၣ်ဖဲမဟါ လါယူၤလံ 7 သီ တၢ်ခးလီၤကဘၣ်နီၤ ဖဲဝဲ 9 နၣ်ရံၣ်ခိၣ်ဃၢၤအခါန့ၣ်နီၤ လၢမ့ၢ်လပးဒီးဖလူသဝီတကပၤန့ၣ် ကျိဖးဒိၣ်အကလုာ်ကလုာ်သီၣ်ထီၣ်ဝဲတပယူာ်ဃီဒီး တနၤဃီ ဝဲလၢတနံၤအံၤနီၤ လါယူၤလံနီၤ ထီၣ်ကဒီးဝဲ 8 သီမုၢ်စ့ၣ်ထီၣ်အံၤန့ၣ်နီၤ ကျိသီၣ်အကလုာ်ကလုာ်သ့ၣ်တဖၣ်အံၤစ့ၢ်ကီး အကလုၢ်နီၤ တၢ်နၢ်ဟူဘၣ်ဝဲဒၣ်တုၤဝဲဒၣ်လၢမ့ၢ်စီၤဝ့ၢ်ပူၤလၢယိၤကီၢ်တကပၤအိၣ်ဝဲဒၣ်အဂ့ၢ်န့ၣ်နီၤ သ့ၣ်ညါဘၣ်စ့ၢ်ကီးန့ၣ်လီၤ. ဘၣ်ဃးဒီး ဘၣ်ဃးနီၤ ပယီၤသုးပာ်ဖှိၣ်အတၢ်ဟဲထီၣ်ဘျီဝဲအံၤန့ၣ် ဖဲ KNU ကညီဒီကလုာ်စၢဖှိၣ်ကရၢ KNLA နီၤ တၢ်ပၢၢ်ဆၢကရူၢ်ပှၤဘၣ်မူဘၣ်ဒါလၢအအိၣ်ဘူးဖဲန့ၣ် လၢအအိၣ်ဘူးဖဲန့ၣ်နီၤ တၢ်ဒုးကဲထီၣ်အလီၢ်န့ၣ်တဂၤစံးဝဲလၢ ပယီၤသုးအံၤ ဒ်သိးကမၤန့ၢ်က့ၤဝဲ ဖလူဒီးမ့ၢ်လပးအဂီၢ်န့ၣ် ဂုာ်ကျဲးစၢးဝဲသပှၢ်ပှၢ်ကတၢၢ်လီၤနီၤ. အခဲအံၤဒုး ပှၤကညီလၢအခိၣ်နူာ်တအိၣ်ဘၣ်တဖၣ်ဒုးန့ၣ် ပိာ်ထီၣ်ဝဲပယီၤသုးအခံလံ ဘၣ်သးဟဲထီၣ်ခးက့ၤဝဲနီၤ ဘၣ်သးဟဲထီၣ်ခးက့ၤဝဲအပှၤ ပပှၤကလုာ်နီၤ မ့မ့ၢ်ဝဲဒၣ်ဒုးဆဲးဆဲးလီၤနီၤ. KNLA ပှၤဘၣ်မူဘၣ်ဒါတဂၤစံးဝဲ ပှၤမ့ၢ်ဖီၣ်လိာ်သးစုဒီးဒုၣ်ဒါဟဲထီၣ်ခးပှၤဒုး မ့ၢ်ဒၣ်ပဒုၣ်ပဒါလီၤအဂ့ၢ်န့ၣ် အဝဲစံးဝဲဒၣ်န့ၣ်လီၤနီၤ. တခီခါခဲအံၤ လ့က့ၢ်ကီးအမဲာ်ညါ ပယီၤသုးသ့ၣ်တဖၣ်အံၤလၢ ညၣ်ဝ့ၤစံာ်ပူၤ ဝ့ၢ်ချၢတၢ်လီၢ်သ့ၣ်တဖၣ် ပယီၤသုးနုာ်လီၤဟံးန့ၢ်ဝဲလီၢ်ကျဲဝးဝးတရံးအဂ့ၢ်န့ၣ် သ့ၣ်ညါဘၣ်လၢ ပှၤလၢဘူးဒီး BGF တကပၤအအိၣ်န့ၣ် စံးဝဲဒၣ်န့ၣ်လီၤ. ခဲအံၤဒုးနီၤ စးထီၣ်လၢမဟါတုၤလၢမုၢ်မဆါနံၤအံၤနီၤ ခံနံၤခံသီခံနၤနီၤ တၢ်ဒုးဆူၣ်ဝဲဒၣ်အဖီမုၢ် တပတုာ်ဒံးဘၣ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ဒီး KNLA ဒီးသုးပာ်ဖှိၣ်တပၤစ့ၢ်ကီး ကတဲာ်ကတီၤဒီးနီၤ က့ၤတြီဆၢဒီးက့ၤခးဝဲဒၣ် ပယီၤသုး လၢအဟဲထီၣ်ဝဲဒၣ်မၤဝဲဒၣ်တၢ်ဟူးတၢ်ဂဲၤ တၢ်ဒုးတဘျီညါအံၤ လၢပၣ်ဃုာ်ဝဲဒီးကညီဖီၣ်စုကဝဲၤကရူၢ်ခံဖုလၢ မ့ၢ်ဝဲနီၤ BGF ဒီး DKBA လၢဘၣ်တၢ်တိာ်ခိၣ်ရိၣ်မဲအီၤလၢ သုးခိၣ်ဘိဘံၣ်အပှၤသ့ၣ်တဖၣ်အံၤန့ၣ်လီၤ. ဒီးခဲအံၤဒုး ပသ့ၣ်ညါဘၣ်လၢနီၤ စးထီၣ်လၢမဟါနံၤနီၤ ဒီးတုၤလၢခဲအံၤခံသီလံနီၤ တၢ်ဒုးဒုးဆူၣ်ဝဲဒၣ်အဖီမုၢ်ဒံးလီၤနီၤ တယာ်ဒံးဘၣ်အဂ့ၢ် တပတုာ်ဒံးဘၣ်ဝဲဘၣ်အဂ့ၢ်န့ၣ်နီၤ တၢ်သ့ၣ်ညါဘၣ်အီၤစ့ၢ်ကီးန့ၣ်လီၤ. ကဲဒီပုၢ်ဒီဝဲၢ် တံၤဖိသကိးဖိကိးဂၤ ဘၣ်ဃးဒီးတၢ်ကစီၣ်ဖိတယုၢ်ဒုး ကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.